သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး Spiritual Library တၢ်တိာ်မိၢ်ပှီၢ်တၢ်အိၣ်မူ အဆၢဒိၣ် 30 အခိၣ်တီလၢမ့ၢ်ဝဲဒၣ်တၢ်ဘီနၤလၢနကမၤယွၤတၢ်အဂီၢ် Shape for Serving God အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပဘၣ်တၢ်ဘှီပှၤအကလုာ်ကလုာ်မျိုးမျိုး, လၢပကဲထီၣ်ထံဖိကီၢ်ဖိအဂီၢ်မ့ၢ်, ပကဲထီၣ်ပှၤမၤတၢ်ဖိလၢအဂ့ၤတဂၤအဂီၢ်မ့ၢ်, ပကဲထီၣ်ပှၤကညီတကလုာ်အဂီၢ်မ့ၢ်ဂ့ၤ, ပဘၣ်တၢ်ဘှီပှၤလီၤ. တၢ်အဒိၣ်ကတၢၢ်ဒ်ဒီး မ့ၢ်ဒၣ်တၢ်ဘှီပှၤဒ်သိးဒီး ပကမၤကစၢ်ယွၤအတၢ်မၤအဂီၢ်အဃိသတးဒီး လံာ်တဆၢဒိၣ်အံၤ ပကမၤလိဒီးန့ၢ်ဂံၢ်န့ၢ်ဘါကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. တနံၤညါအံၤန့ၣ်မ့ၢ်အဆၢဒိၣ် 30 အသီ 30 တၢ်ဘှီနၤလၢနကမၤယွၤတၢ်အဂီၢ်, အဝဲန့ၣ်န့ၣ် Shape for Serving God အံၤန့ၣ်လီၤ. အခီပညီ အဝဲပဒိၣ်ထီၣ်ဘၣ်န့ၣ် ပဒိၣ်ထီၣ်ဘၣ်လၢ အခီပညီန့ၣ် socialist communist အစိၤအဃိသတးန့ၣ် လံာ်လဲၢ်လၢ ပမၤလိသ့ၣ်တဖၣ်ဒၣ်လဲာ်န့ၣ်န့ၣ် အဝဲအံၤန့ၣ်န့ၣ် socialist စီးပွားရေးစနစ် မြန်မာ socialist အဝဲအံၤန့ၣ် ပဘၣ်တၢ်ဘှီပှၤဒ်သိးဒီး ပကကဲထီၣ်ထံဖိကီၢ်ဖိဒ်န့ၣ်အသိးတဂၤ, ဒီးလၢခံအံၤန့ၣ်န့ၣ် ဘၣ်တၢ်ဘှီပှၤဒ်သိးဒီး ပကကဲထီၣ် democracy ထံဖိကီၢ်ဖိတဂၤ, ဒီးပဝဲလၢပမ့ၢ်ပှၤခရံာ်ဖိသ့ၣ်တဖၣ်ဒ်ဒီး အခီပညီ ပဘၣ်တၢ်ဘှီပှၤ တၢ်ဒုးဒိၣ်ထီၣ်ပှၤလၢတၢ်အိၣ်ဖှိၣ်အညါပူၤ ဒ်သိးပကမ့ၢ်ပှၤလၢအမၤကစၢ်ယွၤအတၢ်လီၤ. အဃိသတးန့ၣ်န့ၣ်ဒီး လံာ်စီဆှံဆၢန့ၣ်စံးဝဲဒၣ်လၢ နစုတ့ယၤဒီးသိယၤလီၤ. အခီပညီ တမ့ၢ်ပအိၣ်မူပဒိၣ်ထီၣ်ဒၣ် ပတၢ်ဒၣ်ပဝဲဘၣ်. အဝဲပဒိၣ်ထီၣ် ပက့ၢ်ပဂီၤသ့ၣ်တဖၣ်အံၤန့ၣ် မ့ၢ်ဒၣ်ကစၢ်ယွၤအစုတ့ပှၤသိပှၤ ဒ်သိးဒီးပကမၤကစၢ်ယွၤအတၢ်လီၤ. ဝံယၡါယၤ အဆၢဒိၣ် 42 အဆၢဖိ 21 န့ၣ် စံးဝဲဒၣ် အဝဲသ့ၣ်မ့ၢ်ပှၤတဖုလၢယတ့လီၤလၢယဂီၢ်ဒၣ်ယဲ, ပှၤတဂၤဘၣ်တဂၤမ့ၢ် ပှၤတကလုာ်တကရၢ ပှၤတကလုာ်ပှၤတဖု အဝဲန့ၣ်ကစၢ်ယွၤတ့လီၤလၢအဂီၢ်ဒၣ်ယဲ, ဒီးကသးဝံၣ်ယတၢ်စံးထီၣ်ပတြၢၤတဖၣ်လီၤ. မ့ၢ်ဒ်သိးဒီးကမၤကစၢ်ယွၤအတၢ်မၤ ဒီးကစံးထီၣ်ပတြၢၤကစၢ်ယွၤအဂီၢ်, ဝံယၡါယၤ အဆၢဒိၣ် 42 အဆၢဖိ 21 တဲဝဲလီၤ. ဒီးနဘၣ်တၢ်တ့နၤလၢနကမၤယွၤအတၢ်အဂီၢ်န့ၣ်လီၤ. ကစၢ်ယွၤတ့ဝဲတၢ်ဘၣ်တ့ကိးမံၤဒဲးလၢအိၣ်ချၢအိၣ်ပှဲၤဝဲဒၣ်ဒီး အတၢ်သ့တၢ်ဘၣ်လီၤလီၤဆီဆီဒၣ်ဝဲန့ၣ်လီၤ. တၢ်ဖိတၢ်လံၤတနီၤဃ့ၢ်ဝဲ, တနီၤပိာ်ထံ, တနီၤစှၤဝဲ, တနီၤယူၤဝဲလီၤ. တခါဘၣ်တခါအိၣ်ဒီးအတၢ်သ့တၢ်ဘၣ်လီၤလီၤဆီဆီလၢအသ့မၤဝဲလၢသန့ၤထီၣ်အသးလၢကစၢ်ယွၤအတၢ်ဘှီအီၤဒ်လဲၣ်အဖီခိၣ်န့ၣ်လီၤ. တၢ်အံၤတီဝဲဒၣ်ဒီးပှၤကညီန့ၣ်လီၤ. ပဝဲတဂၤဘၣ်တဂၤအံၤ ဘၣ်တၢ်တ့လီၤလီၤလီၤဆီဆီ မ့တမ့ၢ်တၢ်ဘှီအီၤလၢကသ့မၤတၢ်တမံၤမံၤန့ၣ်လီၤ. ပှၤတနီၤနီၤန့ၣ် သ့တ့တၢ်, ပှၤတနီၤနီၤန့ၣ် သ့ဘှီတၢ်, ပှၤတနီၤနီၤန့ၣ် သ့အခီပညီန့ၣ် ကတဲာ်ကတီၤက့ၤတၢ်, တၢ်သ့တၢ်ဘၣ်အိၣ်အမံၤမံၤအမျိုးမျိုးန့ၣ်လီၤ. လံာ်စီဆှံစံးဘၣ်ပှၤလၢပမ့ၢ်ကစၢ်ယွၤအစုတၢ်ဘၣ်တ့တ့လီၤဝဲ လၢပကမူလၢယ့ၣ်ၡူးခရံာ်အပူၤ လၢတၢ်မၤဂ့ၤတၢ်အိၣ်မူလၢအဝဲကတီၤပာ်ဝဲ လၢပဂီၢ်လၢ အဝဲ လၢပဂီၢ်အပူၤန့ၣ်လီၤ. အ့းဖ့းစူး အဆၢဒိၣ် 20 အဆၢဖိ 20 န့ၣ်လီၤ. အဃိသတးန့ၣ်ဒီး ပှၤကွဲးတၢ်တဂၤစံးဝဲဒၣ်လၢ လၢပပူၤန့ၣ် ပအိၣ်ဒီးပသွံၣ် အမျိုးအစားဒၣ်ဝဲ A B C D တၢ်ဝဲန့ၣ် ဒီးပအိၣ်ဒီးပ DNA လီၤလီၤဆီဆီလၢပပူၤဒၣ်ဝဲလီၤ. God never waste anything. တၢ်ခဲလၢာ်လၢကစၢ်ယွၤတ့လီၤပာ်လီၤဝဲန့ၣ် တမ့ၢ်တၢ်ကလီနီတမံၤဘၣ်အံၤန့ၣ်လီၤ. အဝဲန့ၣ်န့ၣ် တၢ်နီၤဖးကးဒိၣ်အီၤန့ၣ်မ့ၢ်ဝဲဒၣ် ကစၢ်ယွၤတ့လီၤနၤလၢနကမၤယွၤတၢ်အဂီၢ်လီၤ. တဘျီလၢ်လၢ်ဖဲကစၢ်ယွၤဟ့ၣ်ပှၤတၢ်မၤလၢပကဘၣ်မၤအီၤန့ၣ် အဝဲသ့ဒုးသ့ထီၣ်ပှၤထီဘိအံၤန့ၣ်လီၤ. အခီပညီန့ၣ်န့ၣ် ကစၢ်ယွၤမၢပှၤတၢ်လၢပမၤန့ၣ် ပအိၣ်ဒီး ability, ပအိၣ်ဒီး ability လၢပကမၤတၢ်အဂီၢ်အံၤန့ၣ်လီၤ. ဒီးအဝဲအံၤန့ၣ် ပှၤကွဲးတၢ်န့ၣ်စံး တၢ်သ့တၢ်ဘၣ်လၢအပာ်ဖှိၣ်ထီၣ်အသးအံၤ တၢ်ကိးအီၤဒ်အမ့ၢ် သုတၢ်အက့ၢ်အဂီၤ shape, အဝဲန့ၣ်န့ၣ် your shape အဝဲန့ၣ်မ့ၢ်ပက့ၢ်ပဂီၤလီၤ. ဒီးပှၤကွဲးတၢ်တဲဒၣ်လၢ S တဖျၢၣ်န့ၣ် မ့ၢ်ဝဲဒၣ် spiritual gifts သးတၢ်ဟ့ၣ်န့ၣ်လီၤ. အဝဲန့ၣ်မ့ၢ်ကွၢ်က့ၤလၢ ရိမ့ၤအဆၢဒိၣ် 12, 1 ကရံၣ်သူး အဆၢဒိၣ် 12, မ့မ့ၢ်ဝံတၢ်ဒီးမၤမၤဝံတၢ်, မ့မ့ၢ်ပှၤလၢအသိၣ်က့ၤသီက့ၤ, မ့မ့ၢ်ပှၤလၢအကွၢ်တၢ်, မ့မ့ၢ်ပှၤလၢအဟ့ၣ်သးကညီၤ, ပှၤကတိၤတၢ်လၢပျ့ၤကျိာ်, ဝံကျိာ်နီၤ, ပှၤလၢအခီပညီန့ၣ်န့ၣ် အကတိၤတၢ်လၢပျ့ၤကျိာ်, ဝံကျိာ်, ဒီးပှၤလၢအသးကညီၤတၢ်, ပှၤလၢအအိၣ်ဒီးတၢ်စူၢ်တၢ်နာ် ဒ်တၢ်ဟ့ၣ်အသိး, အဝဲန့ၣ်တဲဒၣ်လၢ shape တၢ်ကတိၤ S တဖျၢၣ်န့ၣ် spiritual gifts သးတၢ်ဟ့ၣ်တဖၣ်လီၤ. ဒီးတၢ်ကတိၤခံဖျၢၣ်တဖျၢၣ် H န့ၣ် heart နီၤ, heart နသး, လၢနတၢ်ဟ့ၣ်ဝဲအဖီခိၣ်န့ၣ်န့ၣ် နသးန့ၣ်အိၣ်ဝဲလၢလဲၣ်တခါလဲၣ်. အခီပညီန့ၣ် Peter Wagner တဲဒၣ်လၢ spiritual gifts န့ၣ် အိၣ်ဝဲဒၣ် 27 မံၤ, ဒီး spiritual fruits န့ၣ်န့ၣ် အိၣ်ဝဲဒၣ်ခွံမံၤန့ၣ်လီၤ. ခွံမံၤန့ၣ် ကဘၣ်အိၣ်ခဲလၢာ်ခဲဆ့လၢတၢ်ဒိၣ်တုာ်ခိၣ်ပှဲၤအဂီၢ်, ဒီး spiritual gifts န့ၣ်န့ၣ် အဝဲမ့ၢ်ဝဲဒၣ်လၢတၢ်မၤအဂီၢ်. Fruit is for maturity and gift is for service အံၤန့ၣ်လီၤ. ဒီး heart လၢတၢ်ဟ့ၣ်အဖီခိၣ်န့ၣ် နသးအိၣ်လၢလဲၣ်တခါလဲၣ်, နသးစဲလၢလဲၣ်တခါလဲၣ်. ဒီးတၢ်ကတိၤ A တဖျၢၣ်န့ၣ် abilities နီၤ, တၢ်လၢနသ့မၤတၢ်, န skill အိၣ်ထဲလဲၣ်. ဒီးလွံၢ်ခါတခါန့ၣ် အဝဲ P အံၤတဲဒၣ်လၢ your personality နနီၢ်ကစၢ်အရူၢ်အသဲး, ဒီး E တဖျၢၣ်န့ၣ် SHAPE န့ၣ်နီၤ, experience နတၢ်လဲၤခီဖျိတဖၣ်အိၣ်ဒ်လဲၣ်အဖီခိၣ်န့ၣ်န့ၣ်, လၢန shape အဖီခိၣ်န့ၣ် upon your shape you have to serve God နဘၣ်မၤကစၢ်ယွၤအတၢ်မၤအံၤန့ၣ်လီၤ. ဒီးတၢ်ကတိၤတၢတဖျၢၣ်လၢအမ့ၢ်ဝဲဒၣ် the shape S တဖျၢၣ်န့ၣ်န့ၣ် အဝဲမ့ၢ်ဝဲဒၣ် spiritual gifts န့ၣ်လီၤ. ကစၢ်ယွၤဟ့ၣ်ပှၤနးတၢ်တဂၤဘၣ်တဂၤ သူၣ်ဝံၣ်သးကျိၤအတၢ်ဟ့ၣ်တဖၣ် ကဘၣ်တၢ်ဆိးကါအီၤလၢယွၤအတၢ်မၤအပူၤန့ၣ်လီၤ. ရိမ့ၤအဆၢဒိၣ် 12 ဆၢဖိ 4 ပတုၤလၢ 18 ပအိၣ်ဒီးတၢ်ဟ့ၣ်တဂၤတမံၤတဂၤတမံၤ လီၤဆီလိာ်သးလီၤ. ဒီး 1 ကရံၣ်သူး အဆၢဒိၣ် အခီပညီန့ၣ် 12 န့ၣ်လီၤ. ဝံၤဒီးအ့းဖ့းစူး အဆၢဒိၣ် 4, အဆၢဒိၣ် 4 အဆၢဖိ 8 ပတုၤလၢ 12, ဒီး 1 ကရံၣ်သူး အဆၢဒိၣ် 7 အဆၢဖိ 7 န့ၣ်လီၤ. တၢ်တဖၣ်အံၤ မ့ၢ်တၢ်သ့တၢ်ဘၣ်တဖၣ်လၢ အမ့ၢ်ယွၤအတၢ်ဟ့ၣ်စိဟ့ၣ်ကမီၤလီၤဆီ လၢတၢ်မၤယွၤအတၢ်မၤလၢအဘၣ်တၢ်ဟ့ၣ်လီၤအီၤထဲဒၣ်ပှၤလၢအနာ်တၢ်တဖၣ်အဂီၢ်အံၤန့ၣ်လီၤ. တၢ်လၢ spiritual gifts န shape လၢနက serve God အဂီၢ်န့ၣ်န့ၣ် အဝဲန့ၣ်မ့ၢ်တၢ်လၢကစၢ်ယွၤဟ့ၣ်လီၤနၤလီၤလီၤဆီဆီန့ၣ်လီၤ. နကျဲးစၢးဒိးန့ၢ်ဘၣ်နသးအတၢ်ဟ့ၣ် မ့တမ့ၢ် ကြၢးန့ၢ်ဘၣ်န့ၢ်ဒီးသးအတၢ်ဟ့ၣ်တသ့ဘၣ်လီၤ. တၢ်လၢ spiritual gifts န့ၣ်န့ၣ် အဝဲန့ၣ် နအဲၣ်ဒိးတဲနမၤအီၤတန့ၢ်, ပှၤတနီၤနတဲလၢ အခီပညီ စံၣ်တဲၤတဲလီၤတၢ် evangelism မၤတၢ်မၤတဘၣ်နီၤ, အဝဲန့ၣ် နဆၢဒိးန့ၢ်တဲနမၤအီၤတန့ၢ် မ့ၢ်ဒၣ်တၢ်လၢ ကစၢ်ယွၤဟ့ၣ်နၤ ဒီးနဒိးန့ၢ်အီၤအံၤန့ၣ်လီၤ. တၢ်သ့ၣ်တဖၣ်အံၤမ့ၢ်ဝဲ တၢ်ပာ်ဖျါထီၣ်ယွၤအတၢ်ဘျုးတၢ်ဖှိၣ်တဖၣ်ဆူနအိၣ်န့ၣ်လီၤ. ပဝဲတဂၤစုာ်စုာ် ပဘၣ်တၢ်ဟ့ၣ်လီၤပှၤလၢတၢ်ဘျုးတၢ်ဖှိၣ် လီၤဆီဒ်ခရံာ်ဃီၣ်ဟ့ၣ်တၢ်အသိးအံၤန့ၣ်လီၤ. အဃိသတးန့ၣ် ပဘၣ်တၢ်ဟ့ၣ်လီၤပှၤလီၤလီၤဆီဆီ ဒ်ခရံာ်ဃီၣ်ဟ့ၣ်ပှၤတၢ်အသိးန့ၣ်လီၤ. မ့ၢ်လၢကစၢ်ယွၤအဲၣ်ဝဲ တၢ်အိၣ်အသးအကလုာ်ကလုာ် ဒီးအဝဲအဲၣ်ဒိးဝဲဒၣ်လၢ ပကမ့ၢ်တၢ်လီၤဆီအဃိ အဝဲတဟ့ၣ်ဝဲတၢ်ဟ့ၣ်ထဲတဂၤအဃိ ဆူပှၤခဲလၢာ်အအိၣ်ဘၣ်. အဃိသတးကစၢ်ယွၤန့ၣ် အဲၣ်ဝဲဒၣ်တၢ်ဟ့ၣ်အကလုာ်ကလုာ် ဒီးတဟ့ၣ်ဝဲတၢ်ဟ့ၣ်တခါ ဆူပှၤတဂၤအိၣ်ခဲလၢာ်ခဲဆ့ဘၣ်. မ့မ့ၢ်တခီန့ၣ် ဟ့ၣ်ဝဲတဂၤတခါတဂၤတခါအဃိသတးန့ၣ်န့ၣ်ဒီး တၢတခါန့ၣ်န့ၣ် your spiritual gifts အဝဲန့ၣ်မ့ၢ်သးတၢ်ဟ့ၣ် လၢနကဘၣ်သူအီၤလၢတၢ်အိၣ်ဖှိၣ်ညါပူၤ, ဒီးတၢ်အိၣ်ဖှိၣ်န့ၣ် မ့ၢ်တသူ spiritual gifts ဝဲန့ၣ် အခီပညီန့ၣ် သးစီဆှံမၤတၢ်လၢတၢ်အိၣ်ဖှိၣ်ညါပူၤန့ၣ် နတသ့ၣ်ညါအီၤ နတထံၣ်အီၤ တဖျါအီၤ. အဃိသတးတၢ်အိၣ်ဖှိၣ်န့ၣ် မ့ၢ်တသူ spiritual gifts န့ၣ်န့ၣ် အခီပညီန့ၣ် ကတဲလၢ ယွၤအသးစီဆှံ အိၣ်ဒီးအဝဲသ့ၣ်မၤတၢ်လၢအဝဲ အဃိသတးကဘၣ်သူဝဲ spiritual gifts လၢကမၤဂ့ၤမၤစၢၤ အဲၣ်လိာ်ကွံလိာ် အိၣ်ဃူအိၣ်ဖိး spiritual gifts as well as spiritual fruits န့ၣ် ကဘၣ်မၤဒိၣ်ထီၣ်တၢ်အိၣ်ဖှိၣ်န့ၣ်လီၤ. တၢ်ဟ့ၣ်လၢတဘၣ်တၢ်အိးထီၣ်အီၤအံၤ အဘျုးတအိၣ်ဝဲဘၣ်လီၤ. အဃိသတးန့ၣ်န့ၣ်ဒီး ပဘၣ်အိးထီၣ် တၢ်ဟ့ၣ်လၢကစၢ်ယွၤဟ့ၣ်လီၤပှၤအံၤန့ၣ်လီၤ. အဃိသတးန့ၣ် ပှၤကွဲးတၢ်တဂၤစံးဝဲဒၣ်လၢ လၢမူခိၣ်ဘီမုၢ်န့ၣ်န့ၣ် အခီပညီန့ၣ် ကစၢ်ယွၤအိၣ်ဒီး puzzle ယဲန့ၣ် puzzle တၢ်ဟ့ၣ်အဘိၣ်ယဲန့ၣ် လၢပှၤတဂၤတဂၤတဂၤအဂီၢ်အိၣ်ဒီးအမံၤအသၣ်, လၢမူခိၣ်ဘီမုၢ်အ store room အညါပူၤ အတၢ်ပာ်ဖှိၣ်တၢ်အဒၢးညါပူၤလီၤ. ဒီးပှၤသံကွၢ် ဘၣ်မနုၤအဃိသတးဒီး တၢ်ဟ့ၣ်ဝဲယဲ ပှၤတဆှၢလီၤယဲ မ့ၢ်လၢပှၤတဃ့အီၤအဃိန့ၣ်လီၤ. မ့ၢ်လၢပှၤတသးအိၣ်ဒိးန့ၢ်အတၢ်ဟ့ၣ်သ့ၣ်တဖၣ် ဒီးတဃ့အီၤဒီး တတုၤအိၣ်ဒီးတဘၣ်တၢ်အိးထီၣ်အီၤဒီး တၢ်ဟ့ၣ်လၢတဘၣ်တၢ်အိးထီၣ်အီၤအံၤန့ၣ်န့ၣ် အခီပညီတအိၣ်ဝဲဘၣ်အံၤန့ၣ်လီၤ. ဒီးတၢ်ကတိၤခံဖျၢၣ်တဖျၢၣ်န့ၣ် H လီၤ, your shape နီၤ, your shape န့ၣ်န့ၣ် ဒိကနၣ်နသးအတၢ်တဲဘၣ်နၤ, your heart နီၤ, အခီပညီ န shape အီၤန့ၣ်အိၣ်, အခီပညီလၢနကမၤတၢ်ဘၣ်ဆၣ်က့န့ၣ်ဒီး နသးအီၤန့ၣ်တဲနၤဒ်လဲၣ်, ပှၤဂၤတဲနၤဒ်လဲၣ်, အခီပညီန့ၣ် နဆိကမိၣ်လၢနအိၣ်ဒီး သးလၢအသ့စံၣ်တဲၤတဲလီၤတၢ်, ဒီးနသးအိၣ်နီၢ်ကဝၢ်, နသးဆူၣ်နီၢ်ကဝၢ်, နဟ့ၣ်လီၤနသးနီၢ်ကဝၢ်, နကသိၣ်လိတၢ်အဂီၢ် နဖးလံာ်ဖးလဲၢ်နီၢ်နီၢ်ဧါ, အဝဲဆၢန့ၣ်လိၣ်ဝဲဒၣ်န့ၣ်လီၤ. လံာ်စီဆှံစ့ၢ်ကီး သးဒ်သိးကသ့ပာ်ဖျါထီၣ်တၢ်အါမးတဖၣ်, ဒ်အမ့ၢ်ပသးအတၢ်မိၣ်န့ၢ်သးလီတဖၣ်, တၢ်မုၢ်လၢ်တဖၣ်, တၢ်သးစဲတဖၣ်, တၢ်ဆၢဒိးန့ၢ်တဖၣ်, တၢ်မံမီၢ်တဖၣ်, တၢ်အဲၣ်တၢ်ကွံလၢအအိၣ်လၢပပူၤန့ၣ်လီၤ. နသးပာ်ဖျါထီၣ်န့ၣ် တၢ်သးအိၣ်အဂံၢ်ထံး လၢနအဲၣ်မၤအီၤ လၢနကကဟုကယာ်အီၤအဒိၣ်ကတၢၢ်န့ၣ်လီၤ. ခဲအံၤဒၣ်လဲာ် ပစူးကါတၢ်ကတိၤလၢအမ့ၢ် ယအဲၣ်နၤ လၢာ်ယသးလီၤ. အခီပညီန့ၣ်န့ၣ် ပကတိၤလၢ I love you with all my heart နီၤ, အဝဲန့ၣ် ပတဲလၢပသးအတၢ်ဆၢဒိးန့ၢ်စ့ၢ်န့ၣ်လီၤ. လံာ်စီဆှံစံးဝဲ, နကွၢ်ထံဒီးထံၣ်က့ၤ နမဲာ်သၣ်ဒၣ်နဲအသိးန့ၣ်, တၢ်လၢနထံၣ်အီၤလၢနသးပူၤန့ၣ် မ့ၢ်နကစၢ်ဒၣ်နဲအံၤန့ၣ်လီၤ. ကတိၤဒိအဆၢဒိၣ် 27 အဆၢဖိ 19 န့ၣ်လီၤ. ဖဲနနီၢ်ခိ, ဖဲ ဒ်နီၢ်ခိအသိး ပဝဲတဂၤတဂၤ ပအိၣ်ဒီးသးအတၢ်စံၣ်လၢအလီၤဆီလိာ်အသးတဖၣ်အံၤန့ၣ်လီၤ. ဒီးပဝဲတဂၤဘၣ်တဂၤ ပအိၣ်ဒီးပစုအပဝံးလၢအလီၤဆီတဖၣ်, မဲာ်ချံအသွံၣ်တဖၣ်, အကလုၢ်လၢအလီၤဆီ ဒ်န့ၣ်အသိး ပသးအတၢ်စံၣ်လီၤဆီလိာ်သး တဆံးတက့ၢ်အံၤန့ၣ်လီၤ. အဃိသတးန့ၣ်ဒီး နသးစ့ၢ်ကီးန့ၣ်ဒီး လီၤဆီလိာ်သးလၢအတၢ်စံၣ်မ့ၢ်ဂ့ၤ, ဒ်န့ၣ်အသိးစ့ၢ်န့ၣ်လီၤ. နသးအတၢ်သးအိၣ်ဝဲ, ဖဲနဖိၣ်ထီၣ်နကဃုထံၣ်န့ၢ်ဘၣ်နဲဒၣ်လၢ နကသးစဲနဲအဒိၣ်အမုၢ်လၢတၢ်ဂ့ၢ်တနီတဖၣ် လၢပှၤလၢနဟံၣ်ပူၤဃီပူၤအကျါ တသးဆူၣ်ဝဲ သးစဲဝဲနီတစဲးဘၣ်လီၤ. အဃိသတးန့ၣ် ပသးန့ၣ် တဒ်သိးလိာ်သး တနီၤနီၤလၢပဟံၣ်ပူၤဃီပူၤ ပအဲၣ်ဒိးမၤတၢ်ဝဲန့ၣ် ဘၣ်ဆၣ်ပပှၤဟံၣ်ဖိဃီဖိစ့ၢ်န့ၣ် တအဲၣ်ဒိးမၤတၢ် အဃိသတးန့ၣ်ဒီး နဘၣ်သံကွၢ်လီၤက့ၤနသး ဖဲနမၤတၢ်လၢနအဲၣ်မၤအီၤတခါ တလိၣ်ပှၤဟ့ၣ်ဂံၢ်ဟ့ၣ်ဘါနၤနီတဂၤဘၣ်လီၤ. အဃိသတးန့ၣ်န့ၣ်ဒီး ဖဲပသးအိၣ်မၤတၢ်အခါန့ၣ်န့ၣ် န heart န့ၣ်န့ၣ် အဝဲန့ၣ်မ့မ့ၢ်တၢ်လၢ အခီပညီန့ၣ်န့ၣ် အသူၣ်ဆူၣ်သးဂဲၤနီၢ်နီၢ်န့ၣ် တလိၣ်ပှၤတဲနၤနီတမံၤဘၣ်. အဝဲအဃိသတးန့ၣ်ဒီး မုၢ်မဆါတနံၤညါအံၤန့ၣ်န့ၣ် ပှၤတနီၤနီၤန့ၣ် အသးအိၣ်ဝဲဒၣ် လၢကထီဒါတၢ် ဒီးအဝဲကအိၣ်လၢတၢ်မ့ၢ်တၢ်တီဒီး တၢ်ကီတၢ်ခဲကအိၣ်ထဲလဲၣ်ထဲလဲၣ် ပှၤတြီမၤတံာ်တာ်တန့ၢ်နီတမံၤဘၣ်. ထီဒါက့ၤတၢ်လၢတၢ်မ့ၢ်တၢ်တီ ပှၤတနီၤနီၤန့ၣ်န့ၣ်ဒီး အဲၣ်ဒိးမၤနးမၤဖှီၣ်မၤကီမၤခဲတၢ် ပှၤတြီတန့ၢ်အီၤဘၣ်. မၤကီမၤခဲမၤနးမၤဖှီၣ်ဒၣ်တၢ်တန့ၢ်န့ၣ်လီၤ. လံာ်စီဆှံတဲဝဲတဘျီဘၣ်တဘျီလၢမၤယွၤအတၢ်လၢနသးဒီဖျၢၣ်ညါတက့ၢ်. အဃိသတးန့ၣ်န့ၣ်ဒီး နသးအိၣ်တၢ်အသိးန့ၣ် နဘၣ်မၤတၢ်လီၤ. နမၤကစၢ်ယွၤအတၢ်မၤလၢနသးဒီဖျၢၣ်ညါသ့ဝဲန့ၣ် နကသ့ၣ်ညါအီၤဒ်လဲၣ်. တၢ်အပနီၣ်လၢအပာ်ဖျါထီၣ်အဆိကတၢၢ်တမံၤမ့ၢ်ဝဲ တၢ်သူၣ်ဆူၣ်သးဂဲၤန့ၣ်လီၤ. ခီပညီ နအဲၣ်မၤအီၤ, နအဲၣ်ကတိၤအီၤ, နအဲၣ်ဆိကမိၣ်အီၤ, နအဲၣ်ကူၣ်ထီၣ်ဖးလီၤ တၢ်လၢအဂ့ၤန့ၣ် အခဲအံၤန့ၣ်န့ၣ် ပအိၣ်လၢ ခဝ့ၡၢၣ် ဖုသးပၠူၣ်တၢ်သးခုကစီၣ် ဒီးပဝဲလၢအိၣ်လၢတၢ်သးခုကစီၣ်န့ၣ် ပသးအိၣ်ကူၣ်ထီၣ်ဖးလီၤတၢ်, ပသးအိၣ်ရူးလံာ်စီဆှံ, ဖးလံာ်စီဆှံ, တိၢ်လံာ်စီဆှံ, စံၣ်တဲၤတဲလီၤတၢ်သူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤအဝဲအံၤန့ၣ်န့ၣ် တၢ်လၢနသးအိၣ်မၤန့ၣ်လီၤ. တၢ်အသကဲးပဝးခံမံၤတမံၤ လၢတၢ်မၤကစၢ်နသူၣ်ကံၢ်သး အကဲဘျုးဝဲအဃိန့ၣ်လီၤ. ခီပညီနမၤဒီးနထံၣ်လၢတၢ်ဝဲအံၤန့ၣ် ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢနဂီၢ်အဃိသတးန့ၣ်ဒီး နမၤအီၤန့ၣ် နသးတသွံၣ်ဧိၤ နတပျံၤတၢ်ဧိၤ နတဘၣ်ယိၣ်တၢ်ဧိၤ တၢ်ကီတၢ်ခဲကအိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး နဟ့ၣ်လီၤနသးဒီးနမၤန့ၢ်တၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး တဘၣ်သးမံထဲဒၣ်လၢ တၢ်ကဒိးန့ၢ်တၢ်အိၣ်မူလၢအဂ့ၤ, မ့ၢ်လၢတၢ်အိၣ်မူလၢအဂ့ၤအံၤ တဂ့ၤဝဲလၢာ်အခၢးဘၣ်အဃိန့ၣ်တက့ၢ်. လၢခံကတၢၢ် တမ့ၢ်စ့ၢ်ကီးတၢ်လၢအမၤမုာ်ပသးသ့ဘၣ်လီၤ. နကဒိးန့ၢ်ဘၣ် တၢ်အါမံၤလၢနကမူနဲအဂီၢ်အိၣ်ဒီး တၢ်နီတမံၤလၢနကမူအဂီၢ်န့ၣ်သ့ဝဲလီၤ. အဃိသတးန့ၣ်န့ၣ်ဒီး နအဲၣ်ဒိးတၢ်ဝဲအံၤဘၣ်ဆၣ်က့ တၢ်လၢနအဲၣ်ဒိးဆၢန့ၣ် အဝဲတဒုးမံသူၣ်မံသး တကဲဘျုးတၢ်လၢနဂီၢ်ဘၣ်. အဃိသတးန့ၣ် လၢနတၢ်အိၣ်မူတၢ်အိၣ်မူအပူၤ အဂ့ၤအလီၢ်ထိးပာ်နဲလၢ နကမၤကွၢ်ယွၤအတၢ်မၤ အဃိသတးန့ၣ် တၢ်လၢနကဘၣ်ပာ်လုၢ်ပာ်ပှ့ၤအီၤန့ၣ်န့ၣ်အိၣ်ဒၣ် နကမၤကစၢ်ယွၤအတၢ်မၤ your shape ဒ်န shape အိၣ်န့ၣ်အသိးအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပအိၣ်ဒီးတၢ်ဟ့ၣ်သးအတၢ်ဟ့ၣ် spiritual gifts လီၤဆီတဂၤတမံၤ, ပအိၣ်ဒီးတၢ်သးဆူၣ်အပတီၢ်လီၤဆီလိာ်သးတဂၤတပတီၢ်လီၤ. ဒ်လဲၣ်ဂ့ၤ, ဒ်သးတၢ်ဟ့ၣ်အိၣ်ဒီးပှၤအသိး, ဒ်ပသးဆူၣ်အသိးန့ၣ်ဒီး ပကမၤဝဲဒၣ်လၢယွၤအတၢ်ဖံးတၢ်မၤအပူၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.